နံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့နီၤ, မ်မၤန့ၢ်အီၣ်ကဲပဒုၣ်ပဒါလိာ်တၢ်လၢပှဲၤကိးဂၤဒဲး, ခဲန့ၣ်န့ၣ် ပကဟးလိာ်ကွဲမးနီၤ, လဲၤဒဲးအီၣ်တၢ်ဒီးတၢ်ဒီး, လဲၤဃုအီၣ်လိာ်ဒီးသဒီၣ် မ့မ့ၢ်ယၤ, ဘၣ်တဲနီၤ လဲၤတုၤထံၣ်သဒီၣ်ဘၣ်ဒ် ညၣ်ဖိနီၤ, ပကလဲၤဖီၣ်ညၣ်ဖိမးကဲ, လၢထံပနၢ်နီၤ, ကဲဝဲဒၣ်တနီၤနီၤဒုး အဝဲ ပှၤလၢထံပနၢ်သ့ၣ် အဝဲကလဲၤတုၤဘၣ်လၢ နလၢပှၤထံပှၤကီၢ်အိၣ်ယၤနီၤ, ကဲမ့ၢ်ထံၣ်လီၤတၢ်ဂီၤမူတခါအံၤန့ၣ် အဝဲဒၣ် ဟ့ၣ်ဂံၢ်ဟ့ၣ်ဘါကွၢ်သကိးတုၤလၢကတၢၢ်နီၤ, ပလဲၤမၤအီၣ်အဝဲ, ပလဲၤမၤအီၣ်သဒီၣ်နီၤ, ပလဲၤလံမး, ကန့ၣ်ပလဲၤလံအိၣ် ပလဲၤဝဲသၢဂၤလီၤမးနီၤ, လဲၤအါထီၣ်ပှၤကညီအိၣ်လံလၢခံဂၤ မ့ၢ်ဧါ, ပှၤကညီကအါထီၣ်ဒံးနီၤ, ကွၢ်သကိးနီၤ တုၤလၢမ့ၢ်တုၤမးနီၤ အဝဲဖဲလၢပလဲၤကျဲအီၤဒံး ပတဒိအီၤနီၤ, မ့ၢ်ဒိန့ၣ်ကထီမးနီၤ, အမ့ၢ်ထီလီၤဒုးနသုဘၣ်ယံၤတၢ်တၢ်လီၤမးနီၤ, ဘၣ်လၢသုဘၣ်ယံၤမးနီၤ, မ့ၢ်တုၤမးပကဒိလီၤမးနီၤ, တၢ်ဘျုး, တၢ်ဘျုး, တၢ်ဘျုး. ဝဲ ပှၤလဲၤထံပနၢ်ဝဲသုးဖိ ဖဲညါညါလၢ်, မ့ၢ်တဘိတဒိနီၤ, တၢ်ဘျုးနီၤ. ကဲဝဲပဟဲတုၤလံနီၤ, ပဟဲတုၤလံ အဝဲကဲဝဲကါဟဲတုၤ တတုၤလီၤမးနီၤ, တတုၤလီၤ တတုၤ လီၤ လဲၤလၢညါတသ့လၢၤဘၣ်နီၤ, ကဲတၢ်ဃိသတးန့ၣ် ပကစးထီၣ်ဟးလၢခီၣ်န့ၣ် ဖဲဖဲမးနီၤ, ပလဲၤမ့ၢ်တုၤလီၤဒုးကွၢ်စီဝဲနီၤ, အဝဲကၢ်သိးပှၤတဲဝဲတဲနီၤ, လဲၤဒဲးအီၣ်တၢ်ဒီး လဲၤဒဲးအီၣ်တၢ်ဒီး, ပလဲၤတုၤလၢထံကျိဖးဒိၣ်မး, ထံကျိဖးဒိၣ်, လဲၤတုၤထံကျိဖးဒိၣ် လဲၤဒဲးအီၣ်, လဲၤဒဲးအီၣ်မနုၤဒီးလဲၣ် လဲၤဒဲးအီၣ်တၢ်ဒီးမ့ၢ်လဲၤဃုအီၣ်ညၣ်, လဲၤဃုအီၣ်ညၣ်, လဲၤဃုအီၣ်တၢ်ဒီး, နလဲၤတဲယၤလဲၤဃုအီၣ်တၢ်ဒီးမုၢ်, တၢ်မနုၤလဲၤလံအီၣ်နၤယၤ, လဲၤလံအီၣ်ယၤ, အဝဲပကလဲၤဃုအီၣ်တၢ်ဒီးနီၤ, တၢ်ဒီးဝဲဒၣ်, ပကလဲၤဖီၣ်သဒီးနီၤ, အဝဲ ပှၤကညီကိးမနုၤသၣ်လဲၣ်, တအၢနၢ်နီၤ, မ့ၢ်အီၣ်နနၢ်တအၢမ့ၢ်ဧါ. ဘၣ်ဝဲဒၣ်ဒ့မုၣ်ဖိတဂၤနီၤ, ပှၤဘုယၤမ့ၢ်အိၣ်န့ၣ် ပှၤဘုယၤမ့ၢ်အိၣ်န့ၣ်, ကိးကွၢ်နၤယံၤလၢန့ၣ် နတဲဘၣ်ဒ်ဧါ, ဟ့ၣ်ဝံၤလံ, နီၢ်လၢနီၢ်ဆံးခါအီၤတဒၣ်, အဒိၣ်ခါသ့ၣ်ကွၢ်န့ၣ်လံနီၤ, ယမ့ၢ်တ့ၢ်စ့ၢ်ကီးနီၤ, တ့ၢ်စ့ၢ်ကီး, အီၣ်ယၤလီၤနီၤ, အီၣ်ယၤလီၤ, ဟးတၢ်ကွဲးဘၣ်အီၣ်ယၤလီၤနီၤ, အလီၤ ယကဲခါဆူၣ်ဝဲ, ကဲပဟဲတုၤထံနံၤခိၣ်လံနီၤ, ကနီၤပုၢ်ဒါနီၤ, ပကစးထီၣ်လီၤမ့ၢ်ဧါ, ကစးထီၣ် ကစးထီၣ် ကစးထီၣ်ဖီၣ်ညၣ်လီၤ, ဖီၣ်သဒီၣ်နီၤ, ညၣ်ဒုးမၤသးဝဲ, ဖီၣ်ချ့ယၤ, ညၣ်မၤထီၣ်ထံလံဧါ. ကဲ, တိၤလီၤသးလံ, ကလဲၤဖီၣ်ညၣ်မး, လီၤဖီၣ်ညၣ်အဝဲထံကျိကီၢ်စီလံနီၤ, ဘၣ်ထံၣ်ညၣ်, ကစးထီၣ်, ဘၣ်လဲၤထီၣ်လံနီၤ, အဝဲဟဲထဲဒီးတၢ်ဒီး ထဲတၢ်ဒီးလၢမဲာ်ခိၣ်အံၤ, ကဲ, ပစးထီၣ်ခီထံလံ, အဝဲဒၣ်ဝဲထံယါဖးယီၤညါ, ဝဲ လဲၤခးလိာ်တထိနီၤ, ခးလိာ်တထိ, ဝဲ, ဝဲ, လၢမူထံဆါ, ထံလၢမူပူၤကဲဘၣ်, ဝဲ, ခဲန့ၣ်ပကစးထီၣ်ဖီၣ်အဝဲသဒီၣ်ဖဲဖဲလီၤနီၤ, ကဲပကလူၤပလၢၢ်ဖီၣ်နီၤ, လူၤပလၢၢ်အီၤမး အဝဲဖိသၣ်န့ၣ် မ့ၢ်န့ၢ်တန့ၢ်အိၣ်ခိးကွၢ်သကိးနီၤ ကွၢ်သကိးဒီးယၤနီၤ တၢ်ဘျုး. အိ စံးအံၤဒီးလီၤယုၢ် ကဲ ဝဲဖီသဒီ လွံၢ်ဂၤညါ လွံၢ်ဂၤညါ OK လီၤဒီး မၤ ဘၣ်လၢပှၤမၤတသ့ဘၣ်ဒီး ပှၤဆိကမိၣ်ဝဲ အၢတဟဲထီၣ်က့ၤလီၤ. ယူၤလီၤ ယူၤလီၤ. ပှၤအဝဲဒၣ်မ့ၢ်သးကဖီၣ်ညၣ်လီၤ ဖီၣ်သဒီလီၤ. အဟိဝဲ နၤန့ၣ်က့ၤသူန့ၣ် မ့ၢ်ဘၣ်ဟဲစံၣ်ဖဲဘ့ၣ်လဲၣ်အိၣ်လီၤ. နဘၣ်ယူၤလီၤ နဘၣ်ယူၤလီၤ. ပှၤမ့ၢ်သးယစးထီၣ်ဖီၣ်သဒီလံ. လၢလီၢ်ခံမကီး လၢလီၢ်ခံ. လဲၣ် ဖးန့ၢ်ဝဲ ဖးန့ၢ်လီၤဝဲ. ဒိးလဲၣ်. န့ၣ်လံ ပှၤဘ့ၣ်လဲၣ် ပှၤဘ့ၣ်လဲၣ် ပှၤကနၤလဲၣ်န့ၣ် ကနၤ ကနၤ ဝဲ ဖးန့ၢ်လီၤ ဖးန့ၢ်လီၤ. ဝဲ ခီသဒီဖးသ့ၣ်ညါန့ၣ် ခီဖ့ၣ် ခီဖ့ၣ်လီၤ. ဖးန့ၢ်လီၤတၢ်ဘ့ၣ်န့ၣ် ဖးန့ၢ်လီၤ. ပလီၤတၢ်န့ၢ်ဝဲဘ့ၣ်လီၤတၢ်. ဖးန့ၢ်လီၤတၢ်. လၢတၢ်ကဆိးဘ့ၣ်န့ၣ် န့ၣ် ပှၤတဲလၢတၢ်ကဆိးဘ့ၣ်န့ၣ် ဖးန့ၢ်ဧါ. လၢတၢ်ကဆိးဘ့ၣ်န့ၣ် ဖးန့ၢ်ဧါ. အနကီတၢ်ကဆိးန့ၣ် ဆိကမိၣ်လီၤ. တၢ်ကဆိးန့ၣ် တၢ်နၢ်ဟူနၤလီၤအံၤ, ပဘၣ်ထၢစပြဲးဖိဖိမ့ၢ်ဟဲဘၣ်တၢ်လီၢ်ကျါနီၤ, တၢ်န့ၣ်ဝဲ, ဘၣ်ဟဲထၢလၢခံဘျီ, ခံဘျီ, ဟီၣ်ခိၣ်သွါယၤ န့ၢ်ပှဲၤဘ့ၣ်လီၤ န့ၢ်ပှဲၤဘ့ၣ်လီၤ. ယကလဲၤဖီၣ်သဒီလီၤ ယကလဲၤဖီၣ်သဒီလီၤ, ယနုာ်လီၤဖီၣ်သီ ယနုာ်လီၤဖီၣ်သီ. ဖးန့ၢ်လီၤဘ့ၣ်, ဖးန့ၢ် ဖးန့ၢ်, ဖးန့ၢ်တပျၢ်လံ, တိၢ်နီၣ်ဘ့ၣ်ဘၣ်တပျၢ်လံ. ဖးန့ၢ် ဖးန့ၢ်, အဖးကံၢ်တမ့ၢ်ဘၣ် ဖးန့ၢ်. ပမၤခီၣ်ထံယၤ, နီၤ တညါတဘၣ်လီၤ, တဘၣ်ခွါယံၤမူန့ၣ် တဘၣ်ယံၤဒီးမူမူဘၣ်သးယဲန့ၣ်, တၢ်လီၢ်ကျါဒ်မုာ်မး, လီၤကိးယၤဝံၤယၤ, တၢ်ဂ့ၤလီၤ. န့ၣ်လဲၣ် န့ၣ်လဲၣ်, အဝဲ SK န့ၣ် အဲၣ်ဒိးဖီၣ်ဝဲသးလၢအဒုးလၢ ကလဲၤယပာ်တၢ်ခါဒံး, ပှၤယဆ့ၣ်နီၤခွါမီၢ်, ပှၤယဆ့ၣ်နီၤခွါန့ၣ်တမီၢ်ဘၣ်လၢ, ဟဲက့ၤနလဲၤဖီဝဲထံဝဲခီ, နလဲၤထံဝဲခီ, နလဲၤဖၢတၢ်ခါန့ၣ်, ယဆိကမိၣ်ကမၣ်ညါတက့ၢ်. ဖဲန့ၣ်လဲၤလဲၤလီၤဝဲ, ဖဲန့ၣ်လဲၤလဲၤလီၤ, ဒီးလၢထံကျိပူၤသ့သ့ဝဲ, ဒီးခိၣ်လီၤကျိမး, ဒီးခိၣ်လီၤကျိ, မ့ၢ်လၢထံကျိပူၤဘၣ်, ထံကျိပူၤဘၣ်နီၤ, အဝဲကဝဲ, ဒီးလၢခိၣ်လီၤကျိ, အဝဲကဝဲ, ဒီးလၢ ကတဲလၢနီၤ ပဒီပုၢ်ဝဲၢ်လၢယလဲၤဘိးနီၤ, အိၣ်ပလဲၤပှၤနီၤ မ့ၢ်ဟဲဟးလၢ, လၢယအိၣ်န့ၣ်မး မ့ၢ်ဟဲဘၣ်န့ၣ်မးနီၤ, ဟဲဆၢနသုလၢထံကျိအံၤမးနီၤ, ခိၣ်လီၤကျိနီၤ, ခိၣ်လီၤကျိတၢ်အဒ့အတြၢ်လီၤနီၤ, တဲနပုၢ်ဒ့ဖဲလဲၣ်ဂၤလဲၣ်ဟဲက့ၤ ပှၤဖီၣ်တၢ်, ပှၤဖီၣ်တၢ်နီၤ, ပပုၢ်ဒ့တၢ်ဂၤယၤ, တအိၣ်ယံၤ, ခဲလၢာ်ခဲလၢာ်, တဒီလၢန့ၣ်, လၢ, တၢ်မီတၢ်ကျါဒုးဆံးကဲး လၢယပုၢ်ဒၣ် SK ဖီဝဲတဒူၣ်ကျါဖးဒိၣ်ကံ, ဆံးဝဲလဲၣ်နဒၣ်အံၤဖးဒိၣ်ကံ, ဆံးဝဲလဲၣ်ဖးန့ၣ်ယဲ, မ့ၢ်ကၠီလီၤအဲၣ် နီၤလါစံဖီမ့ၢ်ဟဲဒုးဟဲဆၢ, ယကဟဲဆၢဟဲဖီၣ်တဒီလံနီၤ, ဖီလၢဖီၣ်ပ့ၣ်, မ့ၢ်ကစၢ်ဖီလီၤနီၤ, မ့ၢ်ကစၢ်ဖီလီၤတဂၤကစၢ်ဖီလီၤနီၤ, မ့ၢ်ကစၢ်ဖီဝံၤလီၤဒီး, အဝဲ, ကဲပကတဲယလဲၣ်နီၤ အဒုးသ့ၣ်ဒီး, ယဆိကမိၣ်ဒီးကဲဘၣ်စပိာ်မုၣ်ယဲ, မ့ၢ်ကၠီလီၤဒ်ကဲဘၣ်ယၤလဲၣ်, ကဒါဝဲထူလီၤတဲာ်လံ ကၠီလီၤအဖီတၢ်သ့ယဲၢ်, ယထံၣ်အလဲၤသိမၤမၤဘိၣ်, ယကၠီလီၤမ့ၢ်ဟဲလီၤန့ၣ် ဟဲလီၤကၠီဒီးမၤမၤဘိၣ်ကိရံယါနီၤ, အဝဲနီတဘျီဘၣ်စ့ဝဲဒၣ်ဒုး, ဘျီပကဖီၣ်ဝံၤနၤတဒီ မ့ၢ်ဟဲလီၤ နီၤလါစံဖီသ့ၣ် မ့ၢ်ဟဲပဟဲကွဲဒီးဒ်ဒုး, အဝဲ, ထူလွဲမူနီၤ, ထူလွဲမူမ့ၢ်ပၣ်ဒီးပြးဒိၣ်ကဲးလီၤ, နမၤကဲလၢမူလၢတၢ်ကဆိးအံၤလီၤပနီၤ, ညီနုၢ်တၢ်ကဆိးလဲၣ်, OK, တၢ်နမၤကဲ နမၤကဲထီၣ်မ့ၣ်အူလၢထံကျိနံၤယါအံၤ, သ့ၣ်မုၢ်လၢယၤကဲဝဲ, သ့ၣ်မုၢ်လၢယၤကဲဝဲကိးမံၤလီၤ, နမၤကဲထီၣ်ယဲတလိၣ်မ့ၣ်အူပျံၤဧါ, မၤကဲလၢတဘၣ်ဝါနီၤ, တဘၣ်ဝါဆၢဆၢလီၤဝဲ လၢညါနၤလၢဘၣ် လၢ, တိဖီလာ်ခံဂၤ, တိဖီလာ်, တိလီၤ, မ့ၢ်သီတိဧါ, engineer တိ, ခဲအံၤဘၣ်အိၣ်တယုၢ်ထဲယၤတဂၤ, အီၣ်ဒုးအီၣ်ဝံၤလံနၤ နကသ့ၣ်, ပကကွၢ်ဒ်လၢဖီအီၣ်မးနီၤ, ဖီနကက့ၤဖီအီၣ်ဒီးဝံၤဒီး, ယုၢ်ဝဲကးလံမး, ဖီဝဲ, ဖီလီၤအီၣ်ယၤဒီးအီၣ်မ့ၤဝဲက့ၤ, ခဲပှၤနီၣ်ရံၣ်လီၤ ပှၤနဲနအီၣ်ဒံးဘၣ်နီၤ, အီၣ်လၢခံဘျီနီၤ, အီၣ်လၢခံဘျီအီၣ်သ့ဧါ, လၢခံဘျီ ပကဲဘျီဒ်န့ၣ်ဧါ, အီၣ်န့ၣ် မ့ၢ်န့ၣ်ခဲန့ၣ်တအီၣ်ဒံးဘၣ်, ခဲခဲအီၤဒီးယတအီၣ်ဒံးဘၣ်နီၤ, အီၣ်ဒီးနဒ့ၣ်နဒုးသးသးလီၤ, သးသးလီၤ, မ့ၢ်ဘၣ်, ယအီၣ်ဖုဒီးတၢ်မ့ၢ်သးယကဟဲအီၣ်လၢခံဘျီနီၤ, ကဲဝဲဒၣ်ယနၢ်ပၢၢ်လံ နမ့ၢ်တဲပှဲၤန့ၣ်, ယနၢ်ပၢၢ်လံ ယနၢ်ပၢၢ်လံ, နာ်က့ဘၣ်နီတမံၤ ဘၣ်နီတမံၤဘၣ်, အဝဲ, တဝီညါအံၤ ပဟဲတဝီညါအံၤ, ပဟဲဟဲသးပဟဲစၢ်ဆံလီၤမး, ပကဟဲဒီးတဝီဒီး ပကဟဲဒီးဖိဒံဖိသၣ်, ပကဟဲလၢဂီၤဂီၤလီၤ, တၢ်တဝီညါဟဲသး, ပဟးကွဲလီၤသးကပျၢ်ယၤလီၤ လီၤဒီး, ပဟဲလီၤ ဘၣ်လိာ်ကွဲလီၤသး နမ့ၢ်န့ၣ် ယပုၢ်တဂၤန့ၣ်, လၢဟဲကွဲခီၣ်ထံးန့ၣ်, ဒီးလၢစဲးကဲး ဘိလီၤစဲးကဲးသိ ခံခိၣ်, လၢက့ၤတုၤကုာ်, ဒီးကဲဒီးလၢကါဒီး က့ၤလီၤဟံးဒီးကါ, ဒီးဘိလီၤဒီးကါ, တခိၣ်န့ၣ် လွံၢ်ကလး, လီၤလၢကါတခိၣ်န့ၣ် ဟဲဘၣ်ဖဲဘိလီၤသိတၢ်န့ၣ် ဟဲဘၣ်နီၢ်ခိၣ်ဘၣ်, လၢတဘိလီၤဘၣ်သိအခိၣ်န့ၣ် ဟဲဒၢးက့ၤ အဃိန့ၣ် အိၣ်နီၤ ကဲဝဲခဲန့ၣ် ပဟးက့ၤလံနီၤ, ပလဲၤဖီအီၣ်သဒီၣ်ဟးက့ၤလံနီၤ. အဝဲတၢ်ဘျုးတၢ်ဖှိၣ်ဒိၣ်မးနီၤ လၢအဝဲကဲဝဲ ယဟဲဖီအီၣ်သဒီၣ်နီၤ, လဲၤသကိးကွၢ်သကိးဟဲဒီးယၤကၠူၣ်အံၤနီၤ, တၢ်ဘျုးဖးဒိၣ်ကံလီၤနီၤ. ပတဲယလဲၤဟဲဒီးယၤတမ့ၢ်အီၤ, ဟဲလၢတၢ်ဂီၤမူပူၤမးနီၤ, ဟဲကွၢ်သကိးဒီးယၤကၠူၣ်အံၤနီၤ, တၢ်ဘျုးဒိၣ်မးနီၤ. မ်မၤန့ၢ်အီၤကဲပဒုၣ်ပဒါလိာ်သးလၢပှဲၤကိးဂၤဒဲးနီၤ, မ်ယွၤဆိၣ်ဂ့ၤဘၣ်သုဖိဃီဖိခဲလၢာ်နီၤ, တၢ်ဘျုး, bye bye.